လံာ်မၤလကံ ဆၢဒိၣ် 3 အဆၢဖိ 16 တဲဝဲဒၣ်, ပှၤလၢအဲၣ်ယွၤပျံၤယွၤန့ၣ် တဂၤဒီးတဂၤကတိၤလိာ်အသး, ယွၤကနာ်ဝဲဒၣ်, ယွၤနၢ်ဟူဝဲဒၣ်တကးဒံးဘၣ် ကွဲးနီၣ်ဝဲဒၣ်အဂ့ၢ်အကျိၤတခါဘၣ်တခါဝံၤဒီး ဟ့ၣ်လီၤဝဲဒၣ်တၢ်ဆိၣ်ဂ့ၤဆိၣ်ဝါဒီးသုးကျဲၤဝဲဒၣ်လၢ အဖိအလံၤလၢအလိၣ်ဘၣ်ဝဲကိးဒံကိးဂၤဒဲးလီၤ. တၢ်ကွဲးဖိတခါတဲဝဲဒၣ်, When God had performed a master plan, the creation, the universe has to move in. ဖဲကစၢ်ယွၤန့ၣ် အဝဲမ့ၢ်အိၣ်ဒီးအ master plan အတၢ်ရဲၣ်တၢ်ကျဲၤဖးဒိၣ်တခါခါန့ၣ်, တၢ်ဘၣ်တ့သ့ၣ်တဖၣ်မ့ၢ်ဂ့ၤ, ပှၤကူပှၤကညီမ့ၢ်ဂ့ၤ, တၢ်ဖိတၢ်လံၤမ့ၢ်ဂ့ၤ, သ့ၣ်မုၢ်ဂီၤဘိမ့ၢ်ဂ့ၤ, ကိးဂၤဒဲးန့ၣ် တအိၣ်ဘၣ်တၢ်အမုာ်ဘၣ်. နုာ်လီၤမၤသကိးတၢ်လၢကစၢ်ယွၤအတၢ်ရဲၣ်တၢ်ကျဲၤဖးဒိၣ်အံၤလီၤ. တဂီၤညါအံၤလၢပဝဲပအိၣ်ဒ်ပတဲတဘၣ်ဘၣ်. လၢပတၢ်လီၢ်ဖဲအံၤန့ၣ် မူခိၣ်ဟဲစူၤဝဲဒၣ် တၢ်စူၤတခါအံၤန့ၣ် ယပၢၢ်ထီၣ်ဒီးလီၤဂာ်ဒ်သိးအဝဲန့ၣ် ပှၤကွဲးထါစံးထီၣ်ပတြၢၤ 84 တဲဝဲဒၣ်လီၤ. ပှၤအသးလၢအလဲၤတၢ်လၢယရူၤၡလ့ၣ်တၢ်ဘူၣ်တၢ်ဘါအကျဲန့ၣ် တဲဝဲဒၣ်, ပိာ်ကျဲလၢမဲာ်ထံကစၢၢ်ကဆူးပူၤဒၣ်လဲာ်န့ၣ် ယွၤဒုးဟဲထီၣ်အီၤလၢထံထီၣ်ပၢၢ်အလီၢ်လီၤ. တၢ်ဟဲစူၤဆိန့ၣ် မၤပှဲၤစ့ၢ်ကီးလၢတၢ်သးခုလီၤ. အဃိသတးဒီး တဂီၤညါအံၤ ပဝဲပပိာ်ကျဲလၢမဲာ်ထံကစၢၢ်ကဆူး ဒီးတၢ်ဘၣ်ယိၣ်ဘၣ်ဘီတၢ်ပျံၤတၢ်ဖုး, မ့မ့ၢ်လၢပယီၤကျိာ်န့ၣ် သူဝဲဒၣ်လၢ သူတို့သည် ဗာကလွင်ပြင်ကို ဖြတ်သန်းရသော်လည်း, တၢ်လၢဘၤကးန့ၣ် အဝဲဒၣ်မ့ၢ်မဲာ်မုၢ်ခိၣ်တခါဒီး ပတဲသ့အီၤလီၤ. မ့မ့ၢ်လၢကညီကျိာ်ဒုးသူဝဲလၢ မဲာ်ထံကစၢၢ်ကဆူး, အခီပညီန့ၣ် ပဝဲပအိၣ်ဒီးတၢ်ဟီၣ်တၢ်ယၢၤ တၢ်ပျံၤတၢ်ဖုး တၢ်ဘၣ်ယိၣ်ဘၣ်ဘီမဲာ်ထံကစၢၢ်ကဆူး, ဒီးတဲဝဲဒၣ် တၢ်မုၢ်တၢ်ဘိဖိတကလုာ်စ့ၢ်ကီး လၢဘၤကးန့ၣ် လီၤဂာ်ဒ်သိးအဝဲ ပမ့ၢ်တဲဒ်သိး ပထံပကီၢ်န့ၣ် ကမ့ၢ်ဒ်သိး ရှါဇောင်းဒီး ထနါဒီး လၢမဲာ်မုၢ်ခိၣ် အတၢ်မုာ်ဖိရၢ, နလဲၤမၤဘၣ်န့ၣ် အထံဖိဟဲလီၤဒ်သိးပှၤမဲာ်ထံလီၤလီၤ. အဝဲန့ၣ်စ့ၢ်ကီး သူဝဲလၢ မဲာ်ထံကစၢၢ်ကဆူးအသ့ၣ်တကလုာ်လီၤ. ဒီးဖဲအံၤန့ၣ် ပာ်ဖျါန့ၢ်ပှၤလၢ တၢ်ဟဲစူၤဆိန့ၣ် မၤပှဲၤစ့ၢ်ကီးလၢတၢ်သးခုလီၤ. အဃိသတးဒီး လၢပအိၣ်ဖဲအံၤ တၢ်ဟဲစူၤခရံာ်အိၣ်ဖျဲၣ်အတၢ်စူၤထံန့ၣ် ကလီၤဘၣ် ကမၤဘၣ်စီၣ်ဘၣ်ပတၢ်အိၣ်မူ လၢ ခရံာ်အိၣ်ဖျဲၣ်အကတီၢ် ဒီးကဟ့ၣ်ပှၤတၢ်မုာ်တၢ်ခုၣ် တၢ်ဃူတၢ်ဖိး တၢ်လၢတၢ်ပှဲၤ တၢ်သူၣ်တံၢ်သးတံၢ်န့ၣ် တဂီၤညါအံၤမ့ၢ်ကစၢ်ယွၤအကလုၢ်ကထါ လၢအဆိကတၢၢ် ပ မိတ်ဆက်လိာ်ပသး လၢအဆိကတၢၢ် ပဆၢဂ့ၤဆၢဝါလိာ်ပသးစ့ၢ်ကီးန့ၣ်လီၤ. တဂီၤညါအံၤန့ၣ် အဲၣ်ဒိးမၤလိကစၢ်ယွၤအကလုၢ်ကထါ လၢအခိၣ်တီမ့ၢ်ဝဲဒၣ် ယွၤလၢအဟ့ၣ်ပှၤတၢ်အဒိၣ်ကတၢၢ်အံၤန့ၣ် ပကဟ့ၣ်ဆၢက့ၤအီၤလၢတၢ်မနုၤလဲၣ်. ယွၤလၢအဟ့ၣ်ပှၤတၢ်အဒိၣ်ကတၢၢ်အံၤန့ၣ် ပကဟ့ၣ်ဆၢက့ၤအီၤလၢတၢ်မနုၤလဲၣ်. လၢ လံာ်ယိၤဟၣ်အဆၢဒိၣ် 3 အဆၢဖိ 16 ဒ်ပရူးဘၣ်ကိးဂၤဒဲးလီၤ. ကစၢ်ယွၤလၢအအဲၣ်ဟီၣ်ခိၣ်ဖိ ဟ့ၣ်လီၤပှၤအဖိခွါအိၣ်ထဲတဂၤဃီ, ဒ်သိးကယဲၢ်ပှၤလၢအစူၢ်က့ၤနာ်က့ၤအီၤတဂၤလၢ်လၢ်န့ၣ် အသုတဟးဂီၤတဂ့ၤ, ဒီးကန့ၢ်ဘၣ်တၢ်မူအထူအယိာ်လီၤ. အဝဲအံၤန့ၣ်ပာ်ဖျါထီၣ်ဝဲဒၣ် ကစၢ်ယွၤန့ၣ်ဟ့ၣ်ပှၤတၢ်အဂ့ၤကတၢၢ် တၢ်အဒိၣ်ကတၢၢ် တၢ်အါကတၢၢ် တၢ်အထီကတၢၢ်, ဟ့ၣ်ပှၤတၢ်လၢကယဲၢ်တၢ်အဂ့ၤကတၢၢ်ဝဲအံၤန့ၣ် ပဝဲအံၤန့ၣ် ပကဟ့ၣ်ဆၢက့ၤအီၤလၢတၢ်မနုၤလဲၣ်. အဃိသတးဒီး တဂီၤညါအံၤ တၢတဘီန့ၣ် ဟ့ၣ်ဆၢက့ၤအီၤလၢနနီၢ်ခိနီၢ်ကစၢ်တက့ၢ်. ဟ့ၣ်ဆၢက့ၤအီၤလၢနနီၢ်ခိနီၢ်ကစၢ်တက့ၢ်. ပမ့ၢ်ကွၢ်လၢ လံာ်စီဆှံတဂီၤညါအံၤလၢပာ်ဖျါဝဲဒၣ် ရိမ့ၤ 6:12 န့ၣ် ယကဖးအီၤလၢခ့ခါကျိာ်လီၤ. တဲဝဲဒၣ် သုတပျဲတၢ်ဒဲးဘးပၢသုနီၢ်ခိလၢအသံသ့အံၤဒီး ဒုးစူၢ်သုလၢနီၢ်ခိအတၢ်သူၣ်လီသးကွံတဖၣ်တဂ့ၤ. တဘၣ်ဟ့ၣ်လီၤသုနီၢ်ခိအက့ၢ်အဂီၤတဖၣ်ဆူ တၢ်ဒဲးဘးအစုပူၤလၢတၢ်ကသူအီၤလၢတၢ်အၢတၢ်သီအဂီၢ်နီတမံၤတဂ့ၤ. မ့မ့ၢ်ဟ့ၣ်လီၤသုသးဆူကစၢ်ယွၤအစုပူၤ, ဒ်ပှၤသ့ၣ်တဖၣ်လၢအဘၣ်တၢ်မၤမူထီၣ်က့ၤအီၤလၢတၢ်သံ, ဒီးဟ့ၣ်လီၤသုသးဒီးသုနီၢ်ခိဒီဂၤညါဆူကစၢ်ယွၤအစုပူၤ, ဒ်ပှၤသ့ၣ်တဖၣ်လၢအဘၣ်တၢ်မၤမူထီၣ်က့ၤအီၤလၢတၢ်သံ, ဒီးဟ့ၣ်လီၤသုသးဒီးသုနီၢ်ခိဒီဂၤလၢအစုပူၤ, ဒ်သိးတၢ်ကသူအီၤလၢတၢ်တီတၢ်လိၤအဂီၢ်န့ၣ်တက့ၢ်. တဘျီန့ၣ် ဟံၣ်ဖိဃီဖိတဒူၣ် မိၢ်ပၢ်ခံဂၤန့ၣ် အဖိဖိခွါဖိတဂၤ ဆံးဆံးဖိလီၤ. ဆံးဆံးဖိဒီး အဖိဖိတဂၤဂဲၤလိာ်ကွဲလၢအကပၤလီၤ. ဒီးမိၢ်ပၢ်ခံဂၤန့ၣ် အတၢ်မၤအါလၢဘိၣ်ဝဲဒၣ် Christmas တၢ်ဟ့ၣ်ဖိသ့ၣ်တဖၣ်, ဒီးဘိၣ်ဝဲဒၣ် Christmas တၢ်ဟ့ၣ်ဖိသ့ၣ်တဖၣ်ဒီး ဖဲန့ၣ်န့ၣ် အဖိနာ်က့ ဂဲၤဂဲၤဂဲၤလၢအကပၤဒီး ဖဲန့ၣ်န့ၣ် ဖိသၣ်တဂၤန့ၣ် အဝဲဒၣ်ဟံးထီၣ်ဝဲဒၣ် ပကတဲလၢဖဲဘျါဖိသ့ၣ်တဖၣ်, ပျံၤဖိလၢပှၤဘိၣ်ခရံာ်အိၣ်ဖျဲၣ်အပျံၤဖိသ့ၣ်တဖၣ်ဒီး ဘိၣ်ဝဲဒၣ်ဒ်အသးတဝီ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 ဒီး အဝဲမံလီၤဝဲဒၣ်လၢတၢ်ဘိၣ်ဖိသ့ၣ်တဖၣ်အကျါဒီး ကိးဝဲဒၣ် အမိၢ်ပၢ်ဧၢ တဲဝဲဒၣ်, တၢ်ကဲထီၣ်လံခရံာ်အိၣ်ဖျဲၣ်အတၢ်ဘိၣ်လံတဲဝဲဒၣ်. အခီပညီန့ၣ် တၢ်ကဲထီၣ်လံခရံာ်အိၣ်ဖျဲၣ်အတၢ်ဘိၣ်စံးတၢ်န့ၣ် လၢတၢ်ဘိၣ်အကျါန့ၣ် အဝဲဒၣ်ထိၣ်မံနီၤအသးဒီးကဲထီၣ်ခရံာ်အိၣ်ဖျဲၣ်အတၢ်ဘိၣ်. အဃိသတးဒီးပအဲၣ်ဒိးတဲမနုၤလဲၣ်န့ၣ် တဂီၤညါအံၤ ပဝဲကိးဒံကိးဂၤဒဲးစ့ၢ်ကီး ပဟ့ၣ်ပနီၢ်ခိနီၢ်ကစၢ် ပနီၢ်ကစၢ် ပဘိၣ်ထီၣ်ပသးဒီး ကစၢ်ယွၤဧၢ, တူၢ်လိာ်ယနီၢ်ခိယနီၢ်ကစၢ် ဒ်တၢ်ဟ့ၣ်ဆၢက့ၤနၤအသိးတက့ၢ်. ယဖးဘၣ်ဝဲဒၣ် David Livingstone အဝဲဒၣ် လဲၤမၤတၢ်သးခုကစီၣ်လၢ Africa မံၤဟူသၣ်ဖျါ, အဝဲဒၣ်အဖိသၣ်ခါန့ၣ် တဲဝဲဒၣ်ဘၣ်တဂီၤန့ၣ်ဘှ့ၣ်လီၤ, ဒီးပှၤဘါယွၤလၢဂီၤခီဒ်အံၤန့ၣ် ပှၤစှၤဒိၣ်မး, ပှၤစှၤဒိၣ်မးဒီး ဖဲန့ၣ်ဆၢကတီၢ် အဝဲဆ့ၣ်နီၤလၢတၢ်မဲာ်ညါ, ဆ့ၣ်နီၤလၢတၢ်မဲာ်ညါဒီးဘၣ်လၢပှၤထၢဖှိၣ်တၢ်, ဘၣ်လၢပှၤထၢဖှိၣ်တၢ်ဒီး တုၤလၢပှၤလဲၤထၢဖှိၣ်လၢအဝဲအိၣ်တဘျီဃီန့ၣ် တဲဒၣ် ကစၢ်ယွၤဧၢ တဂီၤညါအံၤန့ၣ် ယတၢ်မၤဘူၣ်တပာ်, ယတၢ်မၤဘူၣ်တပာ်အဃိသတးဒီး ယပၢနုာ်လီၤယသးလၢ တၢ်မၤဘူၣ်အဒၢပူၤလီၤ. ဒီးအဝဲဒၣ်ဘါထုကဖၣ်ဒီးတဲဝဲဒ်န့ၣ်, ဒီးပှၤလၢအနၢ်ဟူထွဲန့ၣ်မ့ၢ်ဝဲဒၣ်တၢ်အိၣ်ဖှိၣ်သရၣ်လၢအတီခိၣ်ရိၣ်မဲဝဲဒၣ်. တဘျီဃီန့ၣ် လၢခံန့ၣ်ပသ့ၣ်ညါလီၤ, အတၢ်ကတိၤဝဲန့ၣ်န့ၣ် တကတၢၢ်လၢဖဲန့ၣ်ဘၣ်. မ့မ့ၢ်တခီန့ၣ် လၢခံန့ၣ် ကစၢ်ယွၤသူအီၤလီၤလိၢ်လီၤလးထဲလဲၣ်န့ၣ် တုၤဒၣ်လဲာ်လၢအဝဲ အနီၢ်ခိနီၢ်ကစၢ်န့ၣ် ပှၤ Africa ဖိသ့ၣ်တဖၣ်အဲၣ်ဘၣ်အီၤ, လၢခံန့ၣ် ပှၤတၢ်ဟဲက့ၤစိာ်လၢ Westminster Abbey လၢအန့ၣ် ပှၤကခူၣ်လီၤလၢပှၤတူၢ်ဒိၣ်ကီၢ်ဒိၣ်လၢကီၢ် England န့ၣ် အဝဲဒၣ် ပှၤ Africa ဖိသ့ၣ်တဖၣ်တဲဒၣ် သုမ့ၢ်က့ၤစိာ်ကန့ၢ်လီၤ အနီၢ်ခိလၢအသူၣ်အသးန့ၣ် ကွဲးဒီးဝဲဒၣ်ဒီးထုးထီၣ်ဒီး ပၢနုာ်ဝဲဒၣ်လၢအန့ၣ် ပာ်တ့ၢ်ဝဲဒၣ်လၢ Africa ပှၤအဲၣ်ဘၣ်အီၤထဲန့ၣ်. အဃိသတးဒီး မၤတၢ်သးခုကစီၣ်ဒိၣ်ဒိၣ်မုၢ်မုၢ်ဝဲအံၤန့ၣ် မ့ၢ်ဟ့ၣ်လီၤအသးလုၢ်ထီၣ်အသးလၢအနီၢ်ခိနီၢ်ကစၢ်လီၤ. အဃိသတးဒီး တဂီၤအံၤ ပဝဲကိးဒံကိးဂၤဒဲးန့ၣ် ပတၢ်ထုကဖၣ်န့ၣ် ပမ့ၢ်သးပ့ၤနီၣ် ပကသးပ့ၤနီၣ်, ကစၢ်ယွၤန့ၣ် တသးပ့ၤနီၣ်ပတၢ်ထုကဖၣ်ဘၣ်. အဃိသတးဒီး ကစၢ်ယွၤန့ၣ် ပဃ့တၢ်ကိးဂၤဒဲး, ပဃ့လၢကတီၢ်မတၤလဲၣ်န့ၣ် အဝဲဒ်မ့ၢ်ကယတဲ လံာ်မၤလကံ 3:16 န့ၣ် ကနၣ်ဝဲဒၣ်, လီၤတံၢ်လီၤဆဲးလီၤ, ကွဲးနီၣ်ဝဲဒၣ်ဒီးသုးကျဲၤဝဲဒၣ်လၢအဂ့ၢ်အကျိၤလီၤ. အဃိသတးဒီးမ့ၢ်က Livingstone န့ၣ် ဖိသၣ်ဖိဆံးဆံးဖိလီၤ. ဘၣ်ဆၣ်သနာ်က့န့ၣ် အဝဲပၢနုာ်လီၤအနီၢ်ခိနီၢ်ကစၢ်ဒီးဟ့ၣ်လီၤဝဲဒၣ်န့ၣ် ကစၢ်ယွၤသ့ၣ်ညါန့ၣ်လီၤ. ယဖးဘၣ်တၢ်ကွဲးဖိတခါလၢ Have a healthy Merry Christmas. အဝဲ ခရံာ်အိၣ်ဖျဲၣ်တဘျီညါအံၤန့ၣ် နကဟ့ၣ်လီၤနနီၢ်ခိနီၢ်ကစၢ်မနုၤလဲၣ်. တဘျီတခီၣ်ပမဲာ်ချံန့ၣ် ပသူအီၤအါတလၢလၢ တၢ်ကွၢ်က့ၤတၢ်မနုၤမနုၤဘၣ်ဆၣ် ဟ့ၣ်က့ၤလၢကစၢ်ယွၤအဂီၢ်, ပနာ်န့ၣ် ပကနာ်အါတလၢလၢမနုၤလဲၣ်, ဟ့ၣ်က့ၤလၢကစၢ်ယွၤအဂီၢ်, ပနီၢ်ခိနီၢ်ကစၢ်န့ၣ် ဟ့ၣ်က့ၤလၢကစၢ်ယွၤအဂီၢ်. တဘျီတခီၣ်ပသူၣ်ပသး တဘျီတခီၣ်လၢ ပမၤတံာ်တာ်အီၤလၢတၢ်အီၣ်တၢ်အီလၢအဘၣ်ဒိပသူၣ်ပသးဧါန့ၣ် ကတီၢ်က့ၤနသးဒီးဟ့ၣ်က့ၤအီၤလၢကစၢ်ယွၤအဂီၢ်. တၢ်အီၣ်တၢ်အီလၢပအီၣ်လၢတဘျီတခီၣ်ခရံာ်အိၣ်ဖျဲၣ်န့ၣ် ပအီၣ်ဘၣ်တၢ်အမျိုးမျိုးအကလုာ်ကလုာ်န့ၣ် ကတီၢ်သးဒီးဟ့ၣ်က့ၤလၢကစၢ်ယွၤအဂီၢ်. ဒီးနီၢ်ခိဒီတဂၤညါပှၤကွဲးတၢ်တဂၤန့ၣ် စးလၢခိၣ်တုၤလၢခီၣ်န့ၣ် အဝဲခရံာ်အိၣ်ဖျဲၣ်န့ၣ် နကဟ့ၣ်ဆၢက့ၤနနီၢ်ခိလၢမနုၤလဲၣ်. ပဟ့ၣ်ဆၢက့ၤပနီၢ်ခိအဃိသတးဒီးတဂီၤညါအံၤ ပကဟ့ၣ်ဆၢက့ၤဝဲဒၣ် ပနီၢ်ခိနီၢ်ကစၢ်ဒီး ဘိၣ်ထီၣ်အီၤဒီး ဟ့ၣ်ကစၢ်ဧၢ တူၢ်လိာ်ယနီၢ်ခိနီၢ်ကစၢ်ဒ်အမ့ၢ်တၢ်ဟ့ၣ်ကဒါက့ၤနၤန့ၣ်တက့ၢ်. ခံဘီတဘီ ဟ့ၣ်အီၤလၢတၢ်စူၢ်အီၤနာ်အီၤလၢလၢပှဲၤပှဲၤ, ဟ့ၣ်အီၤလၢတၢ်စူၢ်အီၤနာ်အီၤလၢလၢပှဲၤပှဲၤ. ခရံာ်အိၣ်ဖျဲၣ်လၢဆၢကတီၢ်ခဲအံၤယဖးဘၣ်လၢဘ့းသလ့ဃ့ၣ်န့ၣ် တဲဝဲဒၣ် တနံၤတနံၤန့ၣ် ပှၤလဲၤဝဲဒၣ် လွံၢ်ကကွဲၢ်, ပှၤလဲၤဝဲဒၣ်လွံၢ်ကကွဲၢ်န့ၣ် လဲၤဝဲဒၣ်လၢဘ့းသလ့ဃ့ၣ်လီၤ. ဒီးအန့ၣ် ပှၤဘှီထီၣ်က့ၤဝဲဒၣ်တၢ်သူၣ်ထီၣ်ဘှီထီၣ်သ့ၣ်တဖၣ်န့ၣ် တနံၤတနံၤန့ၣ် လဲၤဝဲဒၣ် dollar 3 billion လၢတဝာ် အခီပညီန့ၣ် လၢာ်ဒိၣ်မးလီၤ. ဒီးပှၤလဲၤဝဲန့ၣ်န့ၣ် ပထံၣ်ဘၣ်လၢတနံၤတနံၤ မ့မ့ၢ်ပဝဲဒ် ပကပာ်ပသးဒ်လဲၣ်. ပှၤကိးဒံကိးဂၤဒဲးန့ၣ် ခရံာ်အိၣ်ဖျဲၣ်အဆၢကတီၢ်န့ၣ် အဲၣ်ဒိးလဲၤဝဲဒၣ်လၢဘ့းသလ့ဃ့ၣ်လီၤ. ယဖးဘၣ်ဝဲဒၣ် ပှၤဒီတံၤဒီသကိးခံဂၤအဂ့ၢ်, ဒီတံၤဒီသကိးခံဂၤန့ၣ် တဲဝဲဒၣ် တံၤသကိးဧၢ ပကပာ်ဖှိၣ်ပာ်တံၤပတိၢ်ဒီး အန့ၣ် ယဲမ့ၢ်ယအဲၣ်ဒိးလဲၤရူပသ့တၢ်မၤလိာ်အဘီ 10 လၢခရံာ်အိၣ်ဖျဲၣ်ကတီၢ်လၢဘ့းသလ့ဃ့ၣ်လီၤ. ဒီးဆၢကတီၢ်ဘၣ်ဒီး အဝဲအသကိးတဂၤန့ၣ် တၢ်ကလဲၤဝဲဒၣ်ဒီးတဲဒၣ် ယကလဲၤလီၤ. အသကိးတဂၤတဲဒၣ် ယတလဲၤဘၣ်, ယပာ်ဖှိၣ်ပာ်တံၤတိၢ်ဖိသ့ၣ်တဖၣ်ဒုဒီး ယကကွၢ်သူအီၤလၢတၢ်လီၢ်ဖဲအံၤလီၤ. ဖဲန့ၣ်န့ၣ် အသကိးတဂၤန့ၣ် လဲၤဝဲတဘျီဃီန့ၣ် အန့ၣ် ဟဲက့ၤဒီးတဲဘၣ်အသကိးတဂၤတဲဒၣ် တံၤသကိးဧၢ, ယၤမ့ၢ် ယလဲၤလၢဘ့းသလ့ဃ့ၣ်လၢခရံာ်အိၣ်ဖျဲၣ်ကတီၢ်ဒီး ယလဲၤရူတၢ်မၤလိာ်အဘီ 10 မ့ၢ်, ယသူၣ်မံသးမုာ် သူၣ်ခုသးခု ယသူၣ်ကျၢၤသးကျၢၤပသ့လီၤ. ဒီးအသကိးတဂၤတဲဒၣ် တံၤသကိးဧၢ, ယၤနာ်က့ဒ်န့ၣ်လီၤ. ယမ့ၢ်တလဲၤရူဘၣ် တၢ်မၤလိာ်အဘီ 10 လၢဘ့းသလ့ဃ့ၣ်ဘၣ်ဆၣ်နာ်က့ ယအိၣ်တ့ၢ်ဖဲအံၤဒီး ယမၤစၢၤပှၤလၢအလိၣ်ဘၣ် တၢ်လၢ အန့ၣ် ယတၢ်မၤစၢၤသ့ၣ်တဖၣ်ဒီး ယကျိၣ်ယစ့ဖိသ့ၣ်တဖၣ်လၢ ယပာ်ဖှိၣ်ပာ်တံၤအီၤလၢယကလဲၤလၢဘ့းသလ့ဃ့ၣ်ဝဲန့ၣ် ယဲစ့ၢ်ကီးယမၤစၢၤပှၤညီန့ၣ် ယသူၣ်တံၤသးတံၤ ယသူၣ်ကျၢၤသးကျၢၤအီၤလီၤ. အဃိသတးဒီး တၢ်အနး တၢ်အဒိၣ်ကတၢၢ်န့ၣ် မ့ၢ်ဝဲဒၣ် တၢ်ဟ့ၣ်ဆၢက့ၤ လၢတၢ်စူၢ်တၢ်နာ်လီၤ. တၢ်ကွဲးဖိတခါတဲဝဲဒၣ် မိမိအနေဖြင့် သူငယ်တော်မွေးဖွားခြင်းကို စိတ် ကြိုက် ပြင်ဆင်သော်လည်း အကောင်းဆုံးမှာ မိမိ၏ ကယ်တင်ပိုင်ရှင်ကို ယုံကြည်လက်ခံခြင်းက အကောင်းဆုံးလက်ဆောင် တဲဝဲဒၣ်. အဃိသတးဒီးတနံၤအံၤ ဟ့ၣ်အီၤလၢတၢ်စူၢ်တၢ်နာ်အဂ့ၤကတၢၢ်, ပကယဲၢ်ကယဲၢ်တၢ်အကလုာ်ကလုာ်ဒၣ်ကယဲၢ်, ဟ့ၣ်အီၤလၢတၢ်စူၢ်တၢ်နာ်လၢလၢပှဲၤပှဲၤတက့ၢ်. သၢဘီတဘီန့ၣ် ဟ့ၣ်အီၤလၢတၢ်နၢ်ပၢၢ်လိာ်သးန့ၣ်လီၤ. ဟ့ၣ်အီၤလၢတၢ်နၢ်ပၢၢ်လိာ်သးန့ၣ်လီၤ. မုၢ်မဆါတနံၤအံၤ ပဝဲလၢအဘူၣ်သကိးဘါသကိးလၢတၢ်လီၢ်ကိးပူၤဒဲး, မ့ၢ်ပတၢ်အိၣ်ဖှိၣ်ပနၢ်ပၢၢ်လိာ်ပသး, ပဟံၣ်ဖိဃီဖိပနၢ်ပၢၢ်လိာ်ပသး, ပဝဲတဂၤဒီးတဂၤန့ၣ်မ့ၢ်ပနၢ်ပၢၢ်လိာ်ပသး, လၢခရံာ်အိၣ်ဖျဲၣ်အဆၢကတီၢ်န့ၣ် လံာ်လူၤကၣ်အဆၢဒိၣ် 2 အဆၢဖိ 41 တုၤလၢ 50 န့ၣ် နီၢ်မၤရံဒီးစီၤယိၤသးဒၣ်လဲာ်န့ၣ် လၢတၢ်ဆၢကတီၢ်တခါအပူၤန့ၣ် တနၢ်ပၢၢ်ဝဲဒၣ်ဖိသၣ်ယ့ၣ်ၡူးဘၣ်. ဒ်န့ၣ်အသိးမးသဲအဆၢဒိၣ် 2 အဆၢဖိ 3 န့ၣ် စီၤပၤဟ့ရိာ်နာ်က့ တနၢ်ပၢၢ်ဝဲဒၣ်ဖိသၣ်ယ့ၣ်ၡူးဘၣ်. ဒ်န့ၣ်အသိး လံာ်ယိၤဟၣ်အဆၢဒိၣ် 7 အဆၢဖိ 7 န့ၣ် ကစၢ်ယ့ၣ်ၡူးခရံာ်တဲလဲၣ်, ဟီၣ်ခိၣ်သးဟ့ယၤ, ခီပညီန့ၣ် ဟဲလီၤလၢဟီၣ်ခိၣ်နာ်က့ ဟီၣ်ခိၣ်တနၢ်ပၢၢ်အီၤဘၣ်. ဒ်န့ၣ်အသိး လံာ်ယိၤဟၣ်အဆၢဒိၣ် 7 အဆၢဖိ 5 န့ၣ် တဲဝဲဒၣ်, ယဒီပုၢ်ဒီဝဲၢ်သ့ၣ်တဖၣ်နာ်က့ တနၢ်ပၢၢ်ယၤဘၣ်. ဘၣ်မနုၤအဃိသတးလဲၣ်န့ၣ် အဝဲအတၢ်သးခုကစီၣ်အကျဲန့ၣ် ထိၣ်အခိၣ်လၢကရၢနံၤအဃိသတးဒီး တၢ်နၢ်ပၢၢ်လၢအဖီခိၣ် ဒ်တၢ်ဘၣ်ယွၤအသးန့ၣ် တအိၣ်ဘၣ်. အဃိသတးဒီးတနံၤအံၤလၢခရံာ်အိၣ်ဖျဲၣ်အဆၢကတီၢ်န့ၣ် မ့ၢ်တၢ်နၢ်ပၢၢ်လိာ်အသးတအိၣ်ဧါန့ၣ် ပကခံကွၢ်စီၤကွၢ်လီၤကသးဒီး ဘူးဒီးပတၢ်နၢ်ပၢၢ်လိာ်သးဒီး ဟ့ၣ်ကဒါက့ၤ တၢ်နၢ်ပၢၢ်လိာ်သး, တၢ်နၢ်ပၢၢ်ကစၢ်အတၢ်ဟဲလီၤလၢဟီၣ်ခိၣ်ချၢအတၢ်အုၣ်က့ၤခီၣ်က့ၤပှၤအဂ့ၢ်န့ၣ် မ့ၢ်တၢ်ဟ့ၣ်ဆၢက့ၤန့ၣ်လီၤ. လွံၢ်ဘီတဘီန့ၣ် ဟ့ၣ်က့ၤအီၤလၢ တၢ်ဟ့ၣ်ဂံၢ်ဘါလိာ်သး, တၢ်ဟ့ၣ်ဂံၢ်ဘါလိာ်သး, မုၢ်မဆါတနံၤအံၤလၢခရံာ်အိၣ်ဖျဲၣ်အကတီၢ်ဒၣ်လဲာ်န့ၣ် ပသ့ၣ်ညါဘၣ်လၢ ပဒီပုၢ်ဒီဝဲၢ်တနီၤန့ၣ် ဘၣ်တၢ်ဖီၣ်အီၤတၢ်ဆှၢအီၤ အိၣ်လၢဃိာ်ပူၤန့ၣ်လီၤ. လၢ Hitler ပၢတၢ်အဆၢကတီၢ်န့ၣ် ပှၤလၢအမံၤမ့ၢ်ဝဲဒၣ်သရၣ် Martin Niemöller, Martin Niemöller န့ၣ် အဝဲဒၣ်မ့ၢ်လၢအထီဒါဝဲဒၣ် Hitler အဃိသတးဒီး အဝဲအိၣ်ဘၣ်လၢ Nazi အဃိာ်ပူၤန့ၣ် 8 နံၣ်, ဒီး 8 နံၣ်အဆၢကတီၢ်န့ၣ် ဖဲ 1944 နံၣ် ခရံာ်အိၣ်ဖျဲၣ်န့ၣ် အဝဲဒၣ်အိၣ်ဘၣ်စ့ၢ်ကီးလၢ Nazi အဃိာ်ပူၤန့ၣ်လီၤ. တဘျီဃီန့ၣ် အဝဲကိးဖှိၣ်ဝဲဒၣ်ဃိာ်ဖိသ့ၣ်တဖၣ်, ဒီးနကသံခဲမုၢ်ဆ့ၣ်ဧါ နကသံခဲမုၢ်ဟါန့ၣ် နသးသမူတအိၣ်လၢနစုပူၤဘၣ်. ဘၣ်ဆၣ်အဝဲသ့ၣ်ကမၤခရံာ်အိၣ်ဖျဲၣ်လီၤ. မၤခရံာ်အိၣ်ဖျဲၣ်တဘျီဃီန့ၣ် အဝဲဒၣ်ဟ့ၣ်ဂံၢ်ဘါဝဲဒၣ်ပှၤဃိာ်ဖိသ့ၣ်တဖၣ် တဲဝဲဒ်လဲၣ်, ဒီပုၢ်ဝဲၢ်ဧၢ, ဒီပုၢ်ဝဲၢ်လၢတၢ်အဲၣ်အီၤသ့ၣ်ဧၢ, ပကဃုတၢ်မုၢ်လၢ်လၢဖိသၣ်ယ့ၣ်ၡူးအအိၣ်, လၢကဝံစၢၤပတၢ်ကီတၢ်ခဲ အဝဲဟဲလီၤဝဲဒၣ် ထံၣ်ပဝဲဟီၣ်ခိၣ်ဖိအတၢ်ဝံဃၢန့ၣ်လီၤ. ဒီးတကးဒံးဘၣ်, မ့ၢ်ဝဲဒၣ် ကစၢ်ယွၤဆှၢလီၤဝဲဒၣ်တိၢ်တဘိလၢအကျုၢ်လီၤအသး, ဘှီန့ၢ်ပှၤ, တၢ်ကပီၤဟဲလီၤလၢဟီၣ်ခိၣ်ချၢန့ၣ်လီၤ. အဝဲသူဝဲဒၣ် လံာ်စီဆှံလၢယၡါယၤ 9 အဆၢဖိ 2 တဲဒၣ်, ပှၤလၢအိၣ်လၢတၢ်သံအကီၢ်ပူၤသ့ၣ်တဖၣ်န့ၣ် ထံၣ်ဘၣ်ဝဲဒၣ်တၢ်ကပီၤလံန့ၣ်လီၤ. ဟ့ၣ်ဂံၢ်ဘါ ဟ့ၣ်ဂံၢ်ဘါဝဲဒၣ်ဒီးတဲဒၣ်, တနံၤညါအံၤဒ်ပှၤကွၢ်သိသ့ၣ်တဖၣ် လၢအတအိၣ်ဒီးတၢ်မုၢ်လၢ်ဒီး ကစၢ်ယွၤကတဲာ်ကတီၤတၢ်ကပီၤတၢ်မုၢ်လၢ်ဝးတရံးအီၤအသိးန့ၣ်, တနံၤညါအံၤစ့ၢ်ကီး ပဝဲလၢအိၣ်လၢဃိာ်ပူၤသ့ၣ်တဖၣ်စ့ၢ်ကီး တဘၣ်တ့ၢ်စၢ်လီၤသုဂံၢ်သုဘါတဂ့ၤ. ခရံာ်အိၣ်ဖျဲၣ်တနံၤညါအံၤ ဟဲစိာ်န့ၢ်ပှၤတၢ်သးခုန့ၣ်လီၤ. အဃိသတးဒီး မုၢ်မဆါတနံၤညါအံၤ တၢ်ကပီၤလၢကစၢ်ယွၤဟ့ၣ်လီၤန့ၣ် ဟဲတုၤဝဲဒၣ်လၢပဃိာ်ပူၤလံ တဲဝဲဒၣ်, သူၣ်ခုသးခုသကိးတက့ၢ်. အဃိသတးဒီး တနံၤညါအံၤ ပဝဲလၢပဒူၣ်ဖိထၢဖိတနီၤနီၤ ပကအိၣ်လၢဃိာ်ပူၤဒီး ပဘါထုကဖၣ်တ့ၢ်လၢပှၤလၢတၢ်ဘၣ်စၢဃာ်အပူၤန့ၣ် ကစၢ်ယွၤအိၣ်ဒီးပှၤ, အဃိသတးဒီး ဟ့ၣ်ဆၢက့ၤလၢတၢ်ဟ့ၣ်ဂံၢ်ဘါလိာ်ပသးလၢကစၢ်ယွၤအအိၣ်န့ၣ်တက့ၢ်. ဒီးယဲၢ်ဘီတဘီန့ၣ် ဟ့ၣ်ဆၢက့ၤတၢ်လၢ်လၢယွၤဟ့ၣ်ပှၤလီၤ. ဟ့ၣ်ဆၢက့ၤတၢ်လၢ်လၢယွၤဟ့ၣ်ပှၤလီၤ. ယဖးဘၣ်ဝဲဒၣ် George Frederick Handel အဝဲဒၣ်ဖဲ 1741 န့ၣ် အဝဲဒၣ်အကျိၣ်အစ့ကီခဲဒီး ဘၣ်ကွၢ်ဆၢၣ်မဲာ်ဝဲဒၣ် ကျိၣ်စ့အတၢ်ဃံးတၢ်စ့ဒိၣ်မးလီၤ. ဘၣ်ဆၣ်ပှၤတဖုလၢ Dublin န့ၣ် အဝဲဒၣ်ဟ့ၣ်အီၤ ဒ်သိးဒီးကဃုဝဲဒၣ်ကျိၣ်စ့လၢ ရန်ပုံငွေ လၢကမၤထူၣ်ဖျဲးတၢ်အဂီၢ်န့ၣ်လီၤ. တဲဒၣ် အန့ၣ် Frederick Handel ဧၢ, ကွဲးန့ၢ်ပှၤတၢ်သးဝံၣ်တယုၢ်, ကွဲးန့ၢ်ပှၤတၢ်သးဝံၣ်တယုၢ်ဒီး အဝဲစ့ၢ်ကီးတူၢ်လိာ်ဝဲဒီး တူၢ်လိာ်ဝဲဒီးလၢ 24 သီအတီၢ်ပူၤန့ၣ် အဝဲဒၣ်ကွဲးဝဲဒၣ်တၢ်သးဝံၣ်တယုၢ် လၢမုၢ်မဆါတနံၤအံၤ ပသးဝံၣ်သကိးလၢလံာ်စီဆှံကၠိသ့ၣ်တဖၣ်သးဝံၣ် Hallelujah Chorus နီၤ, Hallelujah, Hallelujah န့ၣ် အဝဲမ့ၢ်တုၤလၢခရံာ်အိၣ်ဖျဲၣ်န့ၣ် ပကနၣ်တဘျီဃီ ပခိၣ်ကဖီနၢ်ကဖီ, လၢယလဲၤအိၣ်လံာ်စီဆှံကၠိခါန့ၣ် ပကၠီအခါန့ၣ် ဆီတရဲတဲဝဲဒၣ်လၢ တၢ်သးဝံၣ်တယုၢ် ပမ့ၢ်ပတယံၤနိဒီးပသးဝံၣ်ဘၣ်လီၤ. လၢပအိၣ်လၢဆီကီၢ်န့ၣ် ပသးဝံၣ်ဘျဲးဘၣ်စၢၤလံ. အခီပညီန့ၣ် ဟီၣ်ခိၣ်ချၢဒီတဘ့ၣ်ညါန့ၣ် Hallelujah Chorus န့ၣ် မ့ၢ်တၢ်လၢမံၤဟူသၣ်ဖျါလီၤ. ဒီးအဝဲဘၣ်ကွဲးဝဲဒၣ်ဒ်လဲၣ်, တဲဝဲဒၣ် ကွဲးဝဲ Hallelujah Chorus န့ၣ် တဲဒၣ် တဟးထီၣ်လၢအဟံၣ်နီတဘျီဘၣ်. ဒီးအပှၤမၤတၢ်ဖိတဂၤန့ၣ် ထံၣ်ဝဲဒၣ် ကွဲးတၢ်သးဝံၣ်တဘျီဘျီန့ၣ် အမဲာ်ထံလီၤလီၤ. ဒီးကွဲးတၢ်သးဝံၣ်တဘျီဘျီန့ၣ် အန့ၣ်မၤအသးဒ်သိးပှၤလၢအသးတထံတဂၤလီၤ. ဖဲအဝဲကွဲး Hallelujah Chorus ဝံၤန့ၣ် ပှၤသံကွၢ်အီၤအခါန့ၣ် တဲဝဲဒၣ်, ဖဲသးကွဲးတၢ်ဝဲအံၤန့ၣ်မ့ၢ် သးသးဒီးသးနီၢ်ခိန့ၣ် စဲဘူးဧါတစဲဘူးဧါ သးတသ့ၣ်ညါဘၣ်, ဘၣ်ဆၣ်ယွၤသ့ၣ်ညါလီၤ. သးဆိကမိၣ်လၢသးက့ၤတုၤလၢမူခိၣ် သးအိၣ်လၢယွၤအမဲာ်ညါန့ၣ်လီၤ. ဒီးဟံးဝဲဒၣ်လံာ်စီဆှံအခီၣ်တဃာ်လၢယိၤဘးအဆၢဒိၣ် 19, 25 န့ၣ် တဲဒၣ်, ယသ့ၣ်ညါလၢပှၤပှ့ၤကယၤတဂၤမူဝဲဒီး လၢခံက့ၤန့ၣ် ကဂဲၤဆၢထၢၣ်က့ၤလၢဟီၣ်ခိၣ်ချၢလီၤ. အဃိသတးဒီး အဝဲကွဲးဝဲဒၣ် Hallelujah Chorus လၢ Messiah အတၢ်သးဝံၣ်ဝဲအံၤန့ၣ် ဘၣ်ကွဲးဝဲဒၣ် ကယဲၢ်တၢ်သ့တၢ်ဘၣ်လၢအိၣ်ဒီးန့ၣ် ဟ့ၣ်ဝဲအသိးန့ၣ် တနံၤညါအံၤ ယွၤဟ့ၣ်ပှၤတၢ်မနုၤလဲၣ်. ပကဟ့ၣ်ဆၢက့ၤအဂ့ၤကတၢၢ်တက့ၢ်. ဒီးအသီတဘီလၢအမ့ၢ်ဝဲဒၣ် ဃုဘီတဘီန့ၣ် ဟ့ၣ်ဆၢက့ၤအီၤ လၢအမ့ၢ်ဝဲဒၣ် တၢ်အၢၣ်လီၤဟ့ၣ်လီၤသးလၢယွၤအစုပူၤ, ဟ့ၣ်ဆၢက့ၤအီၤလၢတၢ်အၢၣ်လီၤဟ့ၣ်လီၤသးလၢယွၤအစုပူၤ. ဖဲစီၤယိၤသးန့ၣ် မူခိၣ်ကလူးဟ့ၣ်အီၤတၢ်ကစီၣ်န့ၣ် အဝဲအတၢ်ဆိကမိၣ်ကဟဲထီၣ်သၢဘီ. တၢတဘီန့ၣ်မ့ၢ်ကဒိးတ့ဒိးဖျီအသးဒီးနီၢ်မၤရံယၤ, ခံဘီတဘီန့ၣ်မ့ၢ်ကမၤလီၤဖးကွံာ်အသးဒီး ကတဲဖျါထီၣ်နီၢ်မၤရံအဂ့ၢ်ဆူပှၤဂီၢ်မုၢ်ဒီး ကပျဲပှၤဒုၣ်ဒွဲၣ်အီၤဧါ. သၢဘီတဘီန့ၣ် လၢတၢ်ခူသူၣ်အပူၤန့ၣ် မ့ၢ်ကဆိတီၢ်ကွံာ်တၢ်ဖျီဒီးကပာ်မၤအီၤကစုဒုဧါ. ဘၣ်ဆၣ်အဝဲဒၣ်သူဝဲဒၣ်တၢ်သၢခါတခါ ဒ်ပလံာ်စီဆှံတဲဝဲအသိးလီၤ. ဖဲအဝဲဆိကမိၣ်ဝဲကပာ်မၤကစုဒုန့ၣ် အဝဲဒၣ်ကစၢ်ယွၤအကလူးဟဲကတိၤတၢ်ဒီးအီၤန့ၣ်လီၤ. ဘၣ်ဆၣ်လၢခံန့ၣ် အဝဲမ့ၢ်ဂ့ၤ နီၢ်မၤရံမ့ၢ်ဂ့ၤ ဟ့ၣ်လီၤအးလီၤအသးလၢယွၤအစုပူၤ, အးလီၤသးလၢာ်လၢာ်ဆ့ဆ့လီၤ. တနံၤညါအံၤစ့ၢ်ကီး ပဝဲလၢအဘူၣ်သကိးဘါသကိးတၢ်ကိးဒံကိးဂၤဒဲးန့ၣ် တၢ်ဟ့ၣ်ဆၢက့ၤအဂ့ၤကတၢၢ်န့ၣ် တဘျီတခီၣ် ပကိၢ်တၢ်ဂီၤတၢ် ပဘၣ်ယိၣ်တၢ်ဒီး ပဆိကမိၣ်လၢတၢ်ခဲလၢာ်န့ၣ်အိၣ်လၢပစုပူၤလီၤ. ဘၣ်ဆၣ်ဖဲပဟ့ၣ်လီၤလၢကစၢ်ယွၤအစုပူၤလၢာ်လၢာ်ဆ့ဆ့န့ၣ် အဝဲကျဲၤန့ၢ်ပှၤအဂ့ၤကတၢၢ်န့ၣ်လီၤ. 1 ယိၤဟၣ်အဆၢဒိၣ် 2 အဆၢဖိ 5 န့ၣ် တဲဝဲဒၣ်, မ့မ့ၢ်ဖဲဒၣ်ပှၤလၢအတိၢ်န့ၢ်ယွၤအကလုၢ်ကထါန့ၣ် ယွၤအတၢ်အဲၣ်တၢ်ကွံလၢထီၣ်ပှဲၤထီၣ်လၢအပူၤနီၢ်နီၢ်လီၤ. အဃိသတးတနံၤအံၤ ဟ့ၣ်ဆၢက့ၤယွၤ လၢတၢ်အၢၣ်လီၤအီလီၤအတၢ်ဘၣ်သး အးလီၤသးလၢအစုပူၤလၢာ်လၢာ်ဆ့ဆ့န့ၣ်တက့ၢ်. နွံဘီတဘီ, ဟ့ၣ်ဆၢက့ၤအီၤလၢတၢ်မၤလၢပှဲၤမူဒါ, ဟ့ၣ်ဆၢက့ၤအီၤလၢတၢ်မၤလၢပှဲၤမူဒါ. ပအိၣ်လၢဟီၣ်ခိၣ်ချၢန့ၣ် ပအိၣ်ဒီးမူဒါဂၤမံၤဂၤမျိုးလီၤ. ပမ့ၢ်ကွၢ်လၢအကျါန့ၣ် ပကထံၣ်ဘၣ်စ့ၢ်ကီး နီၢ်မၤရံစီၤယိၤသးန့ၣ် ကစၢ်ယွၤဟ့ၣ်အီၤမူဒါဖးဒိၣ် လၢအဝဲသ့ၣ်ကဘၣ်ပၢၤဃာ်ဝဲဒၣ် မူခိၣ်အစီၤပၤ ဟီၣ်ခိၣ်အစီၤပၤလီၤ. ပမ့ၢ်တဲလၢပကျိာ်န့ၣ် ကစၢ်ယွၤကတိၤတၢ်ဒီးနီၢ်မၤရံစီၤယိၤသးန့ၣ် မူခိၣ်အစီၤပၤ ဟီၣ်ခိၣ်အစီၤပၤ တၢ်အုၣ်က့ၤခီၣ်က့ၤကစၢ်လၢအကဟ့ၣ်ပှၤတၢ်မူထူယိာ်န့ၣ် အယအးလီၤလၢသုစုပူၤနီၤ, ယအးလီၤလၢသုစုပူၤ မူဒါဖးဒိၣ်လၢကဘၣ်ဒုးဒိၣ်ထီၣ်ဝဲဒၣ်ဖိသၣ်ယ့ၣ်ၡူးလီၤ. ဘၣ်ဆၣ်သနာ်က့ အဝဲသ့ၣ်မၤလၢမၤပှဲၤမူဒါန့ၣ်လီၤ. တနံၤညါအံၤ ယွၤဟ့ၣ်ပှၤမူဒါဂၤမံၤဂၤမျိုးလၢပလီၢ်ပကျဲပသနၢၣ်ဒၣ်ပဝဲ ဟ့ၣ်ဆၢက့ၤအီၤအဂ့ၤကတၢၢ်တက့ၢ်. ဃိးဘီတဘီန့ၣ် လံာ်မၤတၢ်အဆၢဒိၣ် 3 အဆၢဖိ 6, ဟ့ၣ်ဆၢက့ၤအီၤလၢနတၢ်ဆၢကတီၢ်တက့ၢ်. တဂီၤညါအံၤ ပဝဲကိးဒံကိးဂၤဒဲးန့ၣ် ပဟဲဆ့ၣ်နီၤ ပအိၣ်လၢတၢ်ဘူၣ်တၢ်ဘါအကတီၢ်အံၤန့ၣ် မ့ၢ်တၢ်ဟ့ၣ်ဆၢက့ၤကစၢ်ယွၤလၢပဆၢပကတီၢ်န့ၣ်လီၤ. လၢခရံာ်အိၣ်ဖျဲၣ်အဆၢကတီၢ်န့ၣ် ပှၤလၢအဟ့ၣ်ဆၢက့ၤတၢ်ဆၢကတီၢ်လၢကစၢ်ယွၤန့ၣ် ဒိးန့ၢ်ဘၣ်တၢ်ဆိၣ်ဂ့ၤန့ၣ်လီၤ. တၢ်ကွဲးဖိတခါတဲဝဲဒၣ် The wise men saw the star when busy at their own task. ပှၤမၤကူးသ့ၣ်တဖၣ်န့ၣ် ထံၣ်ဝဲဒၣ်ဆၣ်န့ၣ် ဖဲအတၢ်မၤအါအကတီၢ်န့ၣ်လီၤ. အဝဲသ့ၣ်အတၢ်မၤအါတုၤဒၣ်လဲာ်န့ၣ် ပသ့ၣ်ညါလီၤ. မုၢ်ထီၣ်အစီၤပၤ, ပှၤလဲၤတၢ်လၢအအိၣ်, ပှၤမ့ၢ်အဒွးတၢ်တနံၤဘၣ်တနံၤအတၢ်မၤအါလီၤ. မ့ၢ်ပှၤသ့ၣ်တဖၣ်လၢအတၢ်လၢတၢ်ပှဲၤဘၣ်ဆၣ်သနာ်က့ ဟ့ၣ်တၢ်ဆၢကတီၢ်လၢပိာ်ထီၣ်ဆၣ်အခံလီၤ. ဟဲဝဲဒၣ်ဆူဘ့းတလ့ဃ့ၣ်တုၤလၢအတုၤလီၤ. အဃိသတးဒီး ပဝဲတနံၤအံၤမ့ၢ်ပတၢ်ဖံးတၢ်မၤအါကဲၣ်ဆိးဧါ. ထံၣ်ဘၣ်ဆၣ်လၢကစၢ်ခရံာ်အဆၣ်န့ၣ်တက့ၢ်. တၢ်ကွဲးဖိတခါတဲစ့ၢ်ကီးဒၣ် Often the revelation of God can be found as we are busy with our workday world. တဲဝဲဒၣ် မုၢ်မဆါတနံၤအံၤ ပအိၣ်လၢဟီၣ်ခိၣ်ချၢန့ၣ် ပတၢ်မၤအါဒိၣ်မးလီၤ. ဘၣ်ဆၣ်ယွၤအတၢ်လီၣ်ဖျါလၢအမ့ၢ်ဖိသၣ်ယ့ၣ်ၡူးန့ၣ် ပမ့ၢ်တဟ့ၣ်တၢ်ဆၢကတီၢ်န့ၣ် ပတသ့ၣ်ညါအီၤဘၣ်, ပတထံၣ်အီၤဘၣ်, ပတစူၢ်တနာ်အီၤစ့ၢ်ကီးဘၣ်. ဘၣ်ဆၣ်သနာ်က့ ဖဲပဟ့ၣ်တၢ်ဆၢကတီၢ်န့ၣ် အဝဲကဒုးဟ့ၣ်ပှၤတၢ်တမံၤမံၤ လၢတၢ်လၢပကြၢးဒိးန့ၢ်ဘၣ် လၢအဟ့ၣ်ပှၤတၢ်မံသူၣ်မံသး တၢ်လၢတၢ်ပှဲၤန့ၣ်လီၤ. ဒီးအကတၢၢ်တဘီလီၤ. အကတၢၢ်တဘီန့ၣ် ဟ့ၣ်အီၤလၢကစၢ်ခရံာ်, ဟ့ၣ်ပှၤဂၤလၢကစၢ်ခရံာ်, ဘၣ်မနုၤအဃိလဲၣ်န့ၣ် တၢ်ဟ့ၣ်ပှၤဂၤလၢကစၢ်ခရံာ်န့ၣ်မ့ၢ်တၢ်ဟ့ၣ်ဆၢက့ၤအဂ့ၤကတၢၢ်လီၤ. လံာ်မၤတၢ်အဆၢဒိၣ် 3 အဆၢဖိ 6 န့ၣ် တဲဝဲဒ်လဲၣ်. စီၤပ့းတရူးတဲဒၣ်, ထူဧိၤစ့ဧိၤတအိၣ်ဒီးယၤဘၣ်. တၢ်လၢအိၣ်ဒီးယၤန့ၣ် ယကဟ့ၣ်သုလီၤ. လၢပှၤနစၤရ့းဖိယ့ၣ်ၡူးခရံာ်အမံၤဂဲၤဆၢထၢၣ်ဒီးဟး. အဃိသတးဒီး စီၤပ့းတရူးလဲၤထီၣ်လၢတၢ်လုၢ်ဟံၣ်န့ၣ် ထံၣ်ဝဲဒၣ်ပှၤခီၣ်ဟးဂီၤတဂၤန့ၣ် ဆိကမိၣ်ဝဲဒၣ်လၢစီၤပ့းတရူးကဟ့ၣ်အီၤလၢထူဧိၤစ့ဧိၤဒ်တၢ်ဟ့ၣ်ညီနုၢ်အသိးလီၤ. ဘၣ်ဆၣ်တၢ်လၢအိၣ်ဒီးသးန့ၣ်မ့ၢ် ပှၤနစၤရ့းဖိယ့ၣ်ၡူးခရံာ်အမံၤန့ၣ်လီၤ. တနံၤညါအံၤစ့ၢ်ကီး တၢ်ဟ့ၣ်အဂ့ၤကတၢၢ်န့ၣ် မ့ၢ်ဝဲဒၣ် ပှၤနစၤရ့းဖိယ့ၣ်ၡူးခရံာ်အမံၤန့ၣ်လီၤ. ပဝဲလၢဘူၣ်သကိးဘါသကိးတၢ်ကိးဒံကိးဂၤဒဲး ပဟ့ၣ်ဆၢက့ၤတၢ်အဂ့ၤကတၢၢ် တၢ်လၢအအိၣ်ဒီးပှၤ ဒီးတၢ်လၢပဒိးန့ၢ်န့ၣ်မ့ၢ် ပှၤနစၤရ့းဖိယ့ၣ်ၡူးခရံာ်အမံၤလီၤ. ဒ်စီၤပ့းတရူးဟ့ၣ်အသိးန့ၣ် ဖဲပဟ့ၣ်ဆၢက့ၤပှၤလၢပှၤနစၤရ့းဖိယ့ၣ်ၡူးခရံာ်အမံၤန့ၣ် မ့ၢ်တၢ်ဟ့ၣ်လုၢ်ဒိၣ်ပှ့ၤဒိၣ်လၢပဟ့ၣ်ဆၢက့ၤကစၢ်လီၤ. တဂီၤညါအံၤ ယွၤလၢအဟ့ၣ်ပှၤတၢ်အဂ့ၤကတၢၢ် အဒိၣ်ကတၢၢ် အထီကတၢၢ် အအါကတၢၢ်အံၤန့ၣ် တၢ်ဟ့ၣ်ဆၢက့ၤအိၣ်ဝဲဒၣ်အကလုာ်ကလုာ်ဒၣ်ကယဲၢ်, ကစၢ်ယွၤအကလုၢ်ကထါဖိလၢပမၤလိအီၤသ့ၣ်တဖၣ် ဖဲပတိၢ်န့ၢ်ဖံးဃာ်ဒီးပဟ့ၣ်ဆၢက့ၤယွၤန့ၣ် ကမ့ၢ်မးတၢ်သးခုလၢတၢ်အုၣ်က့ၤခီၣ်က့ၤကစၢ်, တၢ်သးခုလၢဖိသၣ်ယ့ၣ်ၡူးအဂီၢ်, တၢ်သးခုလၢယွၤလၢပဘူၣ်အီၤဘါအီၤအဂီၢ်သပှၢ်ကတၢၢ်န့ၣ်လီၤ. မ်ယွၤဆိၣ်ဂ့ၤအကလုၢ်ကထါဒီးဆိၣ်ဂ့ၤပှၤကိးဒံကိးဂၤဒဲးတက့ၢ်. တၢ်ဘျုး.